မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 15 သီ 2020, ဒီးပကမၤလိသကိးလံာ်ယိၤဟၣ်အဆၢ 15 အဆၢဖိ 1 ပၢၢ်လၢ 27 န့ၣ်လီၤ. ကဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤပတုၤလၢလါတဝာ်လံအဃိသတးဒီးတၢ်ဘျုးလီၤ. ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်အုးသးအုး တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်ကိၢ်တၢ်ဂီၤ တၢ်ဒုးတၢ်ယၤလၢကလံၤကျါ လၢမူခိၣ် တၢ်စုတၢ်ကဝဲၤသ့ၣ်တဖၣ် ဟဲလီၤဝဲ ဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်ဆၣ်က့န့ၣ်ဒီးထံဆၢကီၢ်ဆၢ နကလဲၤအီၤနကခီတမ့ၢ်တၢ်လၢအညီဘၣ်. ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဘၣ်ပာ်တ့ၢ်တၢ်အိၣ်တၢ်ဆိးအလီၢ်အကျဲ ဘၣ်ဆၣ်နကွၢ်ပှၤလီၤ. နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤ လၢတၢ်န့ၣ်အဃိ ကစၢ်ယွၤဧၢ, ပဃ့ဒီးသးညီလၢနၤလၢအကတီၢ်နၣ်ရံၣ် ပကမၤလိကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ပသးသုတခံး သုတဆံး သုတအံၣ်လၢပတၢ်မၤလိကစၢ်ယွၤအကလုၢ်ကထါ ပတၢ်နာ်ကစၢ်ယွၤ ပတၢ်သန့ၤပသးလၢကစၢ်ယွၤအပူၤတဂ့ၤဒီး ပတၢ်နာ်ကစၢ် ကဒံကဒံအါထီၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဟၣ်အဆၢဒိၣ် 15 အဆၢဖိ 1 ပၢၢ်လၢ 27 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စပံးမုၢ်ဒ့တံၤသကိး, တၢ်လၢပကစၢ်သးဘိယ့ၣ်ၡူးခရံာ်န့ၣ် အဝဲစံး သးမ့ၢ်စပံးမုၢ်လီၤ. ပဝဲဒၣ်သ့ၣ်တဖၣ်အံၤန့ၣ် ပမ့ၢ်အဒ့အဖီ, ဒီးပကဘၣ်သူၣ်ထီၣ်သးထီၣ်, ဒီးကစၢ်သးဘိယ့ၣ်ၡူးခရံာ်န့ၣ် ကိးပှၤလၢတံၤသကိးလီၤ. ဟီၣ်ခိၣ်သးဟ့ သုသကိး သုသမူ, ဟီၣ်ခိၣ်န့ၣ်သးဟ့ပှၤလီၤ. ဘၣ်မနုၤအဃိသတး ဟီၣ်ခိၣ်န့ၣ်တအဲၣ်ကစၢ်ယွၤဘၣ်, တအဲၣ်ဒိးဒိကနၣ်ကစၢ်ယွၤဘၣ်. လၢတၢ်ဟီၣ်ခိၣ်ကသးဟ့ပဝဲဒၣ်သ့ၣ်တဖၣ်အံၤန့ၣ်လီၤ. ကစၢ်ခရံာ်ဒိလီၤအသးဒ်အမ့ၢ်စပံးမုၢ်ဒီးပဝဲဒၣ်သ့ၣ်တဖၣ် ပမ့ၢ်အဒ့အဖီတဖၣ်န့ၣ်လီၤ. အဝဲစံးစ့ၢ်ကီးပှၤလၢအကိးပှ့ၤပှၤလၢအတံၤသကိးလီၤ. ဟီၣ်ခိၣ်ကသးဟ့ပှၤ မ့ၢ်လၢပမ့ၢ်ပကစၢ်သးဘိယ့ၣ်ၡူးခရံာ်အတံၤသကိး လၢကစၢ်ယ့ၣ်ၡူးခရံာ်အဲၣ်အီၤ ဒီးကစၢ်ယ့ၣ်ၡူးခရံာ်ဆိၣ်ဂ့ၤအီၤ လၢအတၢ်တီတၢ်လိၤဒီးလၢအဘျုးအဖှိၣ် ဒီးလၢအတၢ်ဂ့ၤတၢ်ဝါအဃိန့ၣ်လီၤ. လံာ်စီဆှံ တၢ်ကလုၢ်ထူအီၤန့ၣ် မ့ၢ်ဝဲဒၣ်ဖဲအဆၢဖိ 5 လီၤ. အဆၢဖိ 5 န့ၣ်စံးဝဲဒၣ် အဆၢဖိ 5 န့ၣ်စံးဒၣ်, ယဲဒၣ်အံၤ ယမ့ၢ်စပံးအမုၢ်, ဒီးသုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သးထီၣ်ဝဲအါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. အဃိသတးန့ၣ်ဒီး ပှၤလၢအအိၣ်လၢကစၢ်သးဘိယ့ၣ်ၡူးခရံာ်အပူၤဆၢန့ၣ် ကသးထီၣ်ဝဲဒၣ်အါအါဂီၢ်ဂီၢ်လီၤ. ပှၤလၢအတအိၣ်လၢကစၢ်သးဘိယ့ၣ်ၡူးခရံာ်အပူၤဆၢန့ၣ်န့ၣ် မ့ၢ်တသးထီၣ်အဃိသတးန့ၣ်ဒီး ကဃ့ထီၣ်ကွံာ်ဝဲ ကဘၣ်တၢ်ပဲာ်ဃိကဆီကတၢၢ် ကဘၣ်တၢ်ဖၢလီၤလၢမ့ၣ်အူအပူၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လၢညါပအိၣ်လၢလံာ်စီဆှံကၠိကရၢၢ်အခါန့ၣ် ဟံၣ်လီၢ်ခံအိၣ်ဒီးတန့တခိၣ်, တန့တခိၣ်န့ၣ် သးတဘျီဘျီ တသးတဘျီဘျီ မ့ၢ်သးန့ၣ် အသးန့ၣ် နအီၣ်ဘဲအါအံၤလီၤ. ဒီးလၢတၢ်ကစူၤလီၤအဆၢကတီၢ် ဘူၣ်ထီၣ်တဘျီဃီန့ၣ် ဖိဒိၣ်မုၣ်တဂၤန့ၣ် လဲၤဆူတန့မုၢ်အခီၣ်ထံးဒီး အဝဲဒၣ်လဲၤဘိၣ်ဘံလီၤလၢနံၣ်တကူၣ်, တၢ်လၢညါခီပှၤတဲလၢမ့ၢ်တသး နဘၣ်ပာ်တ့ၢ်ဃာ်လၢနံၣ်ဘၣ်. အဝဲလဲၤဘိၣ်ဘံလီၤလၢနံၣ်တကူၣ်ဒီး အဝဲတဲဒၣ် နကသး နတသး, နမ့ၢ်တသးန့ၣ် ယကသး. အဝဲလဲၤတဲ တၢ်လၢ အဝဲဖဲန့ၣ်အခါန့ၣ် အမုၣ်ကနီၤလီၤ. အခဲစ့ၢ်ကီးန့ၣ် အဝဲမုၣ်ကနီၤ အဲၣ်ဒိးသးထီၣ်ဝဲဒၣ်, တုၤမုၢ်မဆါတနံၤညါတသးထီၣ်ဘၣ်ဒီး အဲၣ်ဒိးလၢတန့မုၢ်အီၤန့ၣ်သးထီၣ်ဝဲဒၣ် လဲၤဘိၣ်ဘံတဂၤလၢနံၣ်တကူၣ်. အဃိသတးန့ၣ် ပတၢ်အိၣ်မူန့ၣ် တဘျီတခီၣ်န့ၣ် ပမၤကဒံမၤကဒါဒီး အခီပညီ ပအဲၣ်ဒိးသူၣ်ထီၣ်သးထီၣ် ဘၣ်ဆၣ်ကစၢ်သးဘိယ့ၣ်ၡူးခရံာ်အီၤန့ၣ်န့ၣ် အဝဲမၤဝဲလီၤတံၢ်လီၤဆဲးလီၤ. ဒ်အနီၢ်ကစၢ်ဒၣ်ဝဲ သူၣ်ထီၣ်သးထီၣ်အါအါကလဲာ်အသိးန့ၣ်န့ၣ် အဝဲဒၣ်တဲ စပံးအမုၢ်လီၤ. ဒီးသးမ့ၢ်စပံးအမုၢ်လီၤ. ဒ်လၢအိၣ်စဲဘူးဒီးအီၤ နကဘၣ်အိၣ်စဲဘူးလီၤ. နလဲၤပဲလီၤနံၣ်ဖိတကူၣ်ဒီးကဘၣ်သးထီၣ်ဝဲန့ၣ်တမ့ၢ်ဘၣ်. မုၢ်မဆါတနံၤညါဒ်အတၢ်ကသူၣ်ထီၣ်သးထီၣ်ဒီး ပှၤမၤလၢ chemical ဆၢဒီး သူၣ်ထီၣ်သးထီၣ်တဘျီဃီဒီး အမုၢ်လါဟ့, ဘၣ်ဆၣ်က့ ပှၤတဲလၢတၢ်ဆၢနအီၣ်တဂ့ၤဆၢဒီးအိၣ်အီၤလီၤ. ပှၤလၢအီၣ်တၢ်ဝဲဆၢဒီး အိၣ်အီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး အခီပညီန့ၣ် တၢ်အီၣ်လၢအတမ့ၢ်ဝဲဒၣ် ဒ်အတၢ်ဟဲလၢအမုၢ်နီၢ်နီၢ် ဟီၣ်ခိၣ်နီၢ်နီၢ် တၢ်ဆိၣ်ဂ့ၤဆိၣ်ဝါနီၢ်နီၢ်စန့ၣ်န့ၣ် အဝဲအံၤန့ၣ် ကကဲထီၣ်က့ၤတၢ်ဆူးတၢ်ဆါသ့ဝဲဒၣ်အံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်မၤလိတၢတမံၤအံၤန့ၣ် မ့ၢ်ဝဲဒၣ် ဒ့စဲဘူးမုၢ်သၣ်ထီၣ်အါ, တစဲဘူးမုၢ်မ့ၣ်အူကျါအံၤန့ၣ်လီၤ. အဆၢဖိ 1 ပၢၢ်လၢ 10 လီၤ. ဒ့လၢအစဲဘူးဒီးအမုၢ်န့ၣ် ကသၣ်ထီၣ်ဝဲအါအါကလဲာ်လီၤ. ဒ့လၢအတစဲဘူးဒီးအမုၢ်န့ၣ်န့ၣ် တမၤန့ၢ်တၢ်ဂံၢ်တၢ်ဘါ, ဒီးအဒ့စဲန့ၣ်န့ၣ် အခီပညီန့ၣ်န့ၣ် တဒိၣ်, ဒီးပှၤကပဲာ်ဃိကဆှီထီၣ်ကွံာ်အီၤဒီးလၢခံန့ၣ် ပှၤကဖၢလီၤကွံာ်အီၤဆူမ့ၣ်အူအပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိအဆၢဖိ 1 ပၢၢ်လၢ 11 အံၤန့ၣ်လီၤ. အဆၢဖိ 1 ပၢၢ်လၢ 10 န့ၣ်လီၤ. ယဲဒၣ်အံၤ ယမ့ၢ်စပံးမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. အဃိသတးန့ၣ်ဒီး ပအိၣ်ဒီးစပံးမုၢ် ဒီးအခီပညီန့ၣ် တၢ်လီၢ်တၢ်ကျဲလီၤတံၢ်လီၤဆဲး လၢတၢ်အမုၢ်တခါအံၤ ကဒိၣ်ထီၣ်အဂီၢ်လီၤ. ကယဲၢ်ဒ့လၢယလိၤလၢအတသၣ်ထီၣ်ဘၣ်ဝဲန့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသၣ်ထီၣ်ဝဲန့ၣ် ဒ်သိးအကသၣ်အါထီၣ်ဒီးပဲာ်ဃိကဆှီထီၣ်ဝဲဒၣ်လီၤ. သုကဆှီလၢယကလုၢ်ယကထါ လၢယစံးဘၣ်တ့ၢ်န့ၢ်သုအဃိန့ၣ်လီၤ. တုၤနကဆှီန့ၣ် နကသၣ်ထီၣ်, နတကဆှီန့ၣ် နတသၣ်ထီၣ်. နကဆှီလၢမနုၤလဲၣ်, နကဆှီလၢကစၢ်ယွၤအကလုၢ်ကထါ. အဃိသတးန့ၣ် ပမၤလိကစၢ်ယွၤအကလုၢ်ကထါန့ၣ် ပတၢ်အိၣ်မူကကဆှီထီၣ်လၢ ပကစၢ်သးဘိ ပကဒိးန့ၢ်ဘၣ်တၢ်ဂံၢ်တၢ်ဘါ, တၢ်သ့ၣ်ညါနၢ်ပၢၢ်, တၢ်ကူၣ်တၢ်ဆး, တၢ်စူၢ်တၢ်နာ် လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အိၣ်သုဝဲဆိးသုဝဲလၢယပူၤ, ဒီးယကအိၣ်ကဆိးလၢသုပူၤလီၤ. ဒ်ဒ့မ့ၢ်တအိၣ်တဆိးလၢစပံးမုၢ်အလိၤဘၣ်ဒီးသၣ်ဒၣ်တၢ်သ့ဘၣ်အသိးန့ၣ်, သုဝဲသ့ၣ်အံၤ သုမ့ၢ်တအိၣ်ဘၣ်လၢယပူၤဘၣ်ဒီး သုသၣ်ထီၣ်တသ့ဘၣ်ဒ်န့ၣ်အသိးလီၤ. အဃိသတးဒ့စဲန့ၣ် ကဘၣ်အိၣ်စဲဘူးဒီးစပံးအမုၢ်. ယဲဒၣ်အံၤ ယမ့ၢ်စပံးမုၢ်ဒီးသုဝဲသ့ၣ် သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤဒီးယအိၣ်လၢအပူၤန့ၣ် သၣ်ထီၣ်ဝဲအါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. ပှၤမ့ၢ်တအိၣ်တဆိးဘၣ်လၢယပူၤဘၣ်ဒီး ကဘၣ်တၢ်ညိကွံာ်အီၤ ဒ်တၢ်ဒ့အသိးဒီးကဃ့ထီၣ်ကွံာ်ဝဲလီၤ. ဒီးပှၤကထၢဖှိၣ်အီၤဒီးဖၢလီၤအီၤလၢမ့ၣ်အူအပူၤ, ဒီးမ့ၣ်အူကအီၣ်ကွံာ်အီၤလီၤ. သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. အဃိသတးန့ၣ် ဒ့လၢအသၣ်ထီၣ်စံးန့ၣ် အိၣ်လၢကစၢ်ယွၤအပူၤ, လၢကစၢ်ယွၤအကလုၢ်ကထါအပူၤ, ဃ့တၢ်ဒ်ကစၢ်ယွၤအတၢ်ဘၣ်အသးအသိးဒီး ကဒိးန့ၢ်ဘၣ်တၢ်အါအါဂီၢ်ဂီၢ်, ဒီးကသူထီၣ်ကသၣ်ထီၣ်ဝဲဒၣ်အံၤန့ၣ်လီၤ. လၢသုသၣ်ထီၣ်အါမးအဃိ ယပၢ်အလၤကပီၤကအိၣ်ဖျါထီၣ်, ဒီးသုကဲထီၣ်ယပျဲၢ်ယဘီၣ်လီၤ. ဒ်ယပၢ်အဲၣ်ယၤအသိးန့ၣ် ယကအဲၣ်သုစ့ၢ်ကီးလီၤ. အိၣ်ဆိးလၢယတၢ်အဲၣ်အပူၤတက့ၢ်. သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်ဒီး သုကအိၣ်ဆိးလၢယတၢ်အဲၣ်အပူၤ ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ် ဒီးယအိၣ်ဆိးလၢအတၢ်အဲၣ်အပူၤအသိးန့ၣ်လီၤ. အဃိသတးန့ၣ် တၢ်အိၣ်လၢစပံးမုၢ်အလိၤ, တၢ်စဲဘူးဒီးစပံးမုၢ်အလိၤ, တၢ်စဲဘူးဒီးကစၢ်ယွၤအတၢ်အဲၣ်, ကစၢ်သးဘိယ့ၣ်ၡူးခရံာ်အတၢ်အဲၣ်, တၢ်စဲဘူးဒီးကစၢ်ယွၤအကလုၢ်ကထါ တၢ်မၤလိာ်အတၢ်ကတိၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်အဂ့ၢ်ဂံၢ်ထံး လၢပတၢ်အိၣ်မူကသူထီၣ်သၣ်ထီၣ်ဝဲ အါအါကလဲာ်အံၤန့ၣ်လီၤ. ပမ့ၢ်တစဲဘူးဘၣ်အဃိသတးန့ၣ်ဒီး အဝဲန့ၣ် ကဃ့ထီၣ်ကွံာ်ဝဲ, ဒီးကဘၣ်တၢ်ပဲာ်ဃိကဆှီထီၣ်ကွံာ်ဝဲ, ဒီးတၢ်ကဖၢလီၤဆူမ့ၣ်အူအကျါအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ခရံာ်ကိးသကိးဟ့ၣ်လီၤသး သးခုတၢ်အဲၣ်လၢပှဲၤမးအံၤန့ၣ်လီၤ. အဃိသတးန့ၣ်ဒီး တုၤမ့ၢ်ပသူထီၣ်သၣ်ထီၣ်အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်တဲဒၣ်လၢ ယတကိးသုလၢကုၢ်လၢပှၤလၢၤဘၣ်, ယကိးသုလၢတံၤလၢသကိးလီၤ. ဒီးမ့ၢ်လၢပကဲထီၣ်လံ ပကစၢ်သးဘိယ့ၣ်ၡူးခရံာ်အတံၤသကိးအဃိသတးန့ၣ်ဒီး တၢ်သးခု ဝဲဆၢန့ၣ် တၢ်လၢတၢ်ပှဲၤန့ၣ် ကအိၣ်ဝဲဒၣ်အံၤန့ၣ်လီၤ. အဆၢဖိ 11 ပလၢ 17 လီၤ. ဒ်သိးယတၢ်သးခုကအိၣ်ဆိးလၢသုပူၤ, ဒီးသုတၢ်သးခုကလၢထီၣ်ပှဲၤထီၣ်, ဒီးယစံးဘၣ်တဲဘၣ်လံသုလၢတၢ်န့ၣ်တဖၣ်လံ. အဃိသတးန့ၣ်န့ၣ် လၢညါခီန့ၣ် ကိၢ်တဂ့ၤ ဂီၤတဂ့ၤ ဘၣ်ယိၣ်ဘၣ်ဘီတၢ်တဂ့ၤ, အခဲန့ၣ် တၢ်ကိၢ်တၢ်ဂီၤကဟါမၢ်ကဒံကွံာ်တအိၣ်လၢအမဲာ်ညါန့ၣ် တၢ်သးခုကအိၣ်ထီၣ်ဝဲ ဒီးတၢ်သးခုကလၢထီၣ်ပှဲၤထီၣ်ဝဲန့ၣ် ပကစၢ်သးဘိယ့ၣ်ၡူးခရံာ်သိၣ်လိပှၤတဆီဘၣ်တဆီအံၤန့ၣ်လီၤ. ဒ်သိးယတၢ်သးခုကအိၣ်ဆိးလၢသုပူၤ, ဒီးသုတၢ်သးခုကလၢထီၣ်ပှဲၤထီၣ်, ယစံးဘၣ်တဲဘၣ်သုလၢတၢ်န့ၣ်တဖၣ်လံ. အဝဲအံၤမ့ၢ်ယတၢ်မၤလိာ်လၢသုကအဲၣ်လိာ်ကွံလိာ်သးသကိးသကိး ဒ်ယအဲၣ်သုအသိးန့ၣ်လီၤ. ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. အဃိသတးန့ၣ်န့ၣ်ဒီး ပှၤမ့ၢ်ပာ်လီၤအသးသမူလၢအတံၤသကိးအဂီၢ်န့ၣ် အဝဲန့ၣ်န့ၣ်မ့ၢ်တၢ်အဲၣ်တၢ်ကွံအဒိၣ်ကတၢၢ်လီၤ. ပှၤမ့ၢ်ချုးမၤသံလိာ်သးတဂၤဒီးတဂၤန့ၣ် အဝဲန့ၣ် မ့ၢ်တၢ်သးဟ့အဒိၣ်ကတၢၢ်လီၤ. အဃိသတးမုၢ်မဆါတနံၤညါအံၤန့ၣ် ပထံပကီၢ် ထံဖိကီၢ်ဖိသ့ၣ်တဖၣ်အိၣ်ဝဲဒၣ်လၢတၢ်သးဟ့ တၢ်သူၣ်က့ၣ်သးကါ တၢ်မၤနၢၤ တၢ်ဆီၣ်တံၢ်မၤနၢၤသ့ၣ်တဖၣ် တၢ်ကဘျံးကဘျၣ်သ့ၣ်တဖၣ် အဝဲလၢာ်အခၢးအညါပူၤလီၤ. ထံကီၢ်ပှ့ၤတၢ်စုတၢ်ကဝဲၤလၢထံကီၢ်အတိၢ်, ဒီးခးက့ၤထံဖိကီၢ်ဖိသ့ၣ်တဖၣ်လၢထံကီၢ်အစုကဝဲၤ, ထံကီၢ်အသုးမုၢ်သံၣ်ဘိန့ၣ်န့ၣ် အဝဲအံၤန့ၣ်န့ၣ် တၢ်လၢအကအၢန့ၢ်တၢ်ဝဲအံၤန့ၣ် ယကနၣ်စ့န့ၣ် တအိၣ်လၢၤဘၣ်အံၤန့ၣ်လီၤ. အဃိသတးန့ၣ်ဒီး ပဘၣ်အိၣ်မူလၢတၢ်သူၣ်ဟ့သးဟ့အဒိၣ်ကတၢၢ်လီၤ. ဘၣ်ဆၣ်ကစၢ်သးဘိယ့ၣ်ၡူးခရံာ်န့ၣ် တဲပှၤလၢပကအိၣ်ဒီးတၢ်အဲၣ်တၢ်ကွံအဒိၣ်ကတၢၢ်, ဟ့ၣ်လီၤအသးလၢအတံၤသကိးအဂီၢ်ဒီး အဂီၢ်ဒီးပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. ဖဲဒၣ်ယမၤလိာ်သုတဖၣ်န့ၣ် သုမ့ၢ်မၤဒီးသုမ့ၢ်ယတံၤသကိးလီၤ. ဒီးယတကိးလၢၤဘၣ်သုလၢကုၢ်လၢပှၤဘၣ်. အဂ့ၢ်ဒ်အံၤ, ကစၢ်မၤမနုၤမနုၤန့ၣ် ကုၢ်တသ့ၣ်ညါဘၣ်ဝဲဘၣ်. ယကိးက့ၤသုလၢတံၤလၢသကိးလံ. အဂ့ၢ်ဒ်အံၤ, ကယဲၢ်ယနၢ်ဟူတၢ်လၢပၢ်အအိၣ်န့ၣ် ယဘိးဘၣ်သ့ၣ်ညါသုလီၤ. သုဃုထၢလံယၤတမ့ၢ်ဘၣ်. မ့ၢ်ယဃုထၢလံသုဒီးပာ်လီၤသု ဒ်သိးသုကလဲၤဒီးသးထီၣ်ဒီးသုတၢ်အိၣ်, သုတၤသၣ်ကအိၣ်ကဆိး, ဒ်သိးဖဲဒၣ်သုဃ့တၢ်လၢယမံၤလၢပၢ်န့ၣ်ဒီး အဝဲဒၣ်ကဟ့ၣ်လီၤသုလီၤ. အဃိသတးန့ၣ်န့ၣ်ဒီး ကစၢ်ယွၤဃုထၢပှၤလၢအတီဒီးအီၤ, ကစၢ်သးဘိယ့ၣ်ၡူးဃုထၢပှၤလၢအတီဒီးအီၤ, အဒိကနၣ်အီၤ, အိၣ်စဲဘူးဒီးအီၤ, တိၢ်န့ၢ်အကလုၢ်ကထါ, ဒီးအိၣ်မူလၢတၢ်ဂ့ၤတၢ်ဝါ တၢ်တီတၢ်လိၤ တၢ်အဲၣ်တၢ်ကွံ တၢ်ဃူတၢ်ဖိးဒီး အဝဲန့ၣ်မ့ၢ် ပကစၢ်သးဘိယ့ၣ်ၡူးခရံာ်အတံၤအသကိးလၢအသးထီၣ်ဒီးအတၤသၣ်ဝဲန့ၣ်န့ၣ် ကအိၣ်ဝဲလီၤထူလီၤယိာ်လီၤ. သရၣ်ယူဒၤသၣ်ဟဲဆူကီၢ်ပယီၤဒီးသးထီၣ်ဝဲဒၣ်တၢ်သးခုကစီၣ်အတၤသၣ်, ဒီးခဲအံၤနံၣ် 200 ဘျဲၣ်လံ ပတသးပ့ၤနီၣ်အီၤဘၣ်. ဒီးဒ်န့ၣ်အသိးဒီး ပှၤမၤတၢ်သးခုကစီၣ်သ့ၣ်တဖၣ် လၢတုၤတတီၤဘၣ်တတီၤ ဒီးအဝဲသ့ၣ်တဖၣ်န့ၣ် သးထီၣ်ဝဲဒၣ် တၢ်အဲၣ်အတၤသၣ်သ့ၣ်တဖၣ် ဒီးဘၣ်တၢ်သ့ၣ်နီၣ်တုၤမုၢ်မဆါတနံၤ တၢ်တဖၣ်အံၤယမၤလိာ်သု ဒ်သိးသုကအဲၣ်လိာ်ကွံလိာ်သုသး သကိးသကိးအံၤန့ၣ်လီၤ. ပတုၤလၢဆၢဖိ 17 လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တဘၣ်ဃးဟီၣ်ခိၣ်အဃိ, ဟီၣ်ခိၣ်သးဟ့ခရံာ်အဆိ တၢ်လၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် တဘၣ်ဃးဒီးဟီၣ်ခိၣ်အဃိသတးန့ၣ် ဟီၣ်ခိၣ်သးဟ့အီၤလၢအဆိလီၤ. မ့ၢ်လၢပကစၢ်အဝဲအပျဲၢ်အဘီၣ်ဆှဲစ့ၢ်ကီး မ့ၢ်လၢပဘၣ်ထွဲဘၣ်ဃးဒီး ပကစၢ်သးဘိယ့ၣ်ၡူးခရံာ်အဃိသတးန့ၣ်ဒီး ဟီၣ်ခိၣ်သးဟ့ပကစၢ်သးဘိယ့ၣ်ၡူးခရံာ်လၢအဆိဝံၤဒီးအဝဲန့ၣ် ဟီၣ်ခိၣ်ကသးဟ့ဝဲဒၣ်ပှၤလၢအပိာ်ပကစၢ်သးဘိယ့ၣ်ၡူးခရံာ်အခံန့ၣ်လီၤ. အဝဲအံၤမ့ၢ်ဖဲအဆၢဖိ 18 ပလၢ 27 လီၤ. စံးဝဲဒၣ်, ဟီၣ်ခိၣ်မ့ၢ်သးဟ့သုဒီး သုသ့ၣ်ညါလၢအသးဟ့ဆိယၤန့ၣ်, ဟီၣ်ခိၣ်မ့ၢ်သးဟ့သုဒီး သုသ့ၣ်ညါလၢအသးဟ့ဆိယၤန့ၣ် အသးဟ့သုတက့ၢ်လီၤ. သုမ့ၢ်ဘၣ်ဃးဒီးဟီၣ်ခိၣ်ဒီးဟီၣ်ခိၣ်ကအဲၣ်ဒၣ်အတၢ်လီၤ. အဝဲန့ၣ်န့ၣ် ဟီၣ်ခိၣ်အံၤန့ၣ် အိၣ်ဒီးအပှၤဒၣ်ဝဲဒီးအဲၣ်လီၤအသးအတၢ်ဒၣ်ဝဲလီၤ. ပဝဲလၢအဘၣ်ဃးဒီးကစၢ်ယွၤ ဒီးပကစၢ်သးဘိယ့ၣ်ၡူးခရံာ်န့ၣ် ပဘၣ်ဃးဒီးကစၢ်ယွၤအဖိအလံၤဒီး ပအဲၣ်လီၤပသးပတၢ်ဒၣ်ဝဲအံၤန့ၣ်လီၤ. အဃိသတးန့ၣ်ဒီး သုမ့ၢ်ဘၣ်ဃးဒီးဟီၣ်ခိၣ်ဒီးဟီၣ်ခိၣ်ကအဲၣ်အတၢ်ဒၣ်ဝဲလီၤ. မ့မ့ၢ်သုဝဲသ့ၣ်အံၤ မ့ၢ်သုတဘၣ်ဃးဒီးဟီၣ်ခိၣ်, ဒီးမ့ၢ်ယဃုထၢကွံာ်သုလၢဟီၣ်ခိၣ်အဃိဒီး ဟီၣ်ခိၣ်ကသးဟ့သုလီၤ. သ့ၣ်နီၣ်ထီၣ်က့ၤတၢ်ကတိၤလၢယစံးဘၣ်သု, ကုၢ်တဒိးန့ၢ်ဘၣ်အကစၢ်ဘၣ်န့ၣ်တက့ၢ်. အဝဲသ့ၣ်မ့ၢ်မၤအၢယၤဒီးကမၤအၢသုစ့ၢ်ကီးလီၤ. မ့ၢ်တိၢ်န့ၢ်ယကလုၢ်ဒီးကတိၢ်န့ၢ်သုကလုၢ်စ့ၢ်ကီးလီၤ. ဘၣ်ဆၣ်ဒီး ကမၤသုလၢတၢ်တဖၣ်န့ၣ်ခဲလၢာ်လၢယမံၤအဃိ, အဂ့ၢ်ဒ်အံၤ, တသ့ၣ်ညါဘၣ်ပှၤလၢအမၢလီၤယၤဘၣ်. ယမ့ၢ်တစံးဘၣ်တဲဘၣ်အီၤဒီးအတၢ်ကမၣ်တအိၣ်ဘၣ်. မ့မ့ၢ်ခဲကနံၣ်အံၤ တၢ်ကတိၤပူၤဖျဲးအတၢ်ကမၣ်တအိၣ်ဘၣ်ဝဲဘၣ်. ပှၤလၢအသးဟ့ယၤန့ၣ် မ့ၢ်အသးဟ့ယပၢ်စ့ၢ်ကီးလီၤ. တၢ်လၢပှၤဂၤ တၢ်မၤလၢပှၤဂၤတမၤဘၣ်နီတဂၤဘၣ်န့ၣ် ယမ့ၢ်တမၤဘၣ်လၢအဝဲသ့ၣ်အကျါဘၣ်ဒီးအတၢ်ကမၣ်တအိၣ်ဘၣ်. မ့မ့ၢ်ခဲကနံၣ်အံၤ ထံၣ်ဝဲဒီးသးဟ့ယၤ, ဒီးယပၢ်ခံဂၤလိာ်လီၤ. ဟီၣ်ခိၣ်န့ၣ် မတၤမးတဟဲပာ်ဒံးပာ်ကမၣ်လၢအလိၤ, ပှၤဟီၣ်ခိၣ်ဖိခဲလၢာ်န့ၣ် အၢဝဲသီဒီးခံၣ်ခူၣ်လိာ်သးဒၣ်ခဲလၢာ်ခဲဆ့, ဒီးမုၣ်ကီၤလံၢ်ပၢအီၤဆှၢအီၤ ဘၣ်ဆၣ်န့ၣ် ပှၤလၢ ပှၤတတၢ်မၤလၢပှၤတမၤနီတဂၤန့ၣ်န့ၣ် အဝဲကစၢ်သးဘိယ့ၣ်ၡူးခရံာ်ဟဲ ဒီးပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီအကျဲ, ဒီးအဝဲန့ၣ်ဟီၣ်ခိၣ်အတၢ်ကမၣ်န့ၣ်အိၣ်ဖျါထီၣ်ဝဲ, အခီပညီန့ၣ် ဒ်သိးလၢစီၤနိအၤအစိၤစ့ၢ်ကီးန့ၣ်ဒီး ပှၤခဲလၢာ်ကူၣ်အၢကၠီၣ်သီလိာ်သး အိၣ်မူလၢတၢ်အၢတၢ်သီအပူၤ ဒီးပှၤလၢအကတဲဝဲသ့ၣ်တဖၣ် ကဘၣ်ပီၢ်ယၢ်လီၤက့ၤအသးန့ၣ် တအိၣ်နီတဂၤဘၣ်, ဒီးကဟးဂီၤကွံာ်ခဲလၢာ်ခဲဆ့ ဒီးစီၤနိအၤန့ၣ်တဲဝဲဒၣ်လၢ ကဘၣ်ပီၢ်ယၢ်လီၤက့ၤအသး ဒီးအဝဲသ့ၣ်တပီၢ်ယၢ်လီၤက့ၤအသးဒီး အဝဲန့ၣ်တၢ်လၢပှၤတမၤဘၣ်နီတဂၤဘၣ်. အဝဲပှၤခရံာ်ဖိန့ၣ်န့ၣ် အဝဲန့ၣ်တၢ်လၢပှၤတမၤဘၣ်ဆၣ်န့ၣ် တၢ်တီတၢ်လိၤန့ၣ် ပှၤတမၤန့ၣ် တၢ်ဃူတၢ်ဖိးပှၤတမၤန့ၣ် နဘၣ်မၤလီၤ. ဒီးဒ်န့ၣ်အသိးန့ၣ်ဒီး နတမၤတၢ်လၢနဂံၢ်နဘါဘၣ်, နမၤတၢ်လၢကစၢ်ယွၤ, တၢ်ပျၢ်လိာ်သကိးသးလၢပှၤတမၤန့ၣ် ပဘၣ်မၤလီၤ. တၢ်လုၢ်ထီၣ်ပသး, တၢ်ဟ့ၣ်လီၤပသး, တၢ်တူၢ်သံအသး လၢပှၤတမၤဘၣ်အဝဲန့ၣ်န့ၣ်, တၢ်လၢပှၤတမၤဘၣ်န့ၣ်န့ၣ် အဝဲန့ၣ်ပကစၢ်သးဘိယ့ၣ်ၡူးခရံာ်ဟဲဒီးမၤဒီးပာ်ဖျါအဃိသတးန့ၣ်ဒီး ဟီၣ်ခိၣ်န့ၣ် ကတိၤပူၤဖျဲးက့ၤအသးတသ့ဘၣ်အံၤန့ၣ်လီၤ. အဃိသတးန့ၣ်ဒီး ယမ့ၢ်တမၤဘၣ်အဝဲသ့ၣ်အကျါဘၣ်ဒီး, တၢ်မၤလၢပှၤဂၤတမၤဘၣ်နီတဂၤဘၣ်န့ၣ် ယမ့ၢ်တမၤဘၣ်လၢအဝဲသ့ၣ်အကျါဘၣ်ဒီး အတၢ်ကမၣ်တအိၣ်ဘၣ်. မ့မ့ၢ်ခဲကနံၣ်အံၤ ထံၣ်ဝဲဒီးသးဟ့ယၤဒီးယပၢ်ခံဂၤလိာ်လီၤ. တၢ်မၤအသးအံၤ ဒ်သိးတၢ်ကတိၤကွဲးအသးလၢတၢ်သိၣ်တၢ်သီအပူၤ ကလၢထီၣ်ပှဲၤထီၣ်ဝဲလၢအသးဟ့ယၤကလီကလီလီၤ. အဃိသတးန့ၣ်ဒီး ဟီၣ်ခိၣ်သးဟ့ ကစၢ်သးဘိယ့ၣ်ၡူးခရံာ်ကလီကလီ, ကစၢ်ယ့ၣ်ၡူးခရံာ်န့ၣ် အတၢ်ကမၣ်တအိၣ်, အတၢ်ဒဲးဘးတအိၣ်, အတၢ်လီၤတူာ်လီၤကာ်ဘၣ်ဆၣ်က့န့ၣ်ဒီး အဝဲန့ၣ်သးဟ့ကလီကလီဒီးမၤသံဒၣ်ကလီကလီလီၤ. အဝဲန့ၣ်စံးထီၣ်ပတြၢၤ 69 အဆၢဖိ 4 လီၤ. ဘၣ်ဆၣ်ဒီးတုၤပှၤမၤစၢၤတၢ်လၢယမၢလီၤလၢပၢ်အအိၣ်, သးလၢအဘၣ်ဃးဒီးတၢ်မ့ၢ်တၢ်တီလၢအကဟဲထီၣ်လၢပၢ်အအိၣ်န့ၣ် ဟဲဝဲဒီးအဝဲဒၣ် ကုၢ်အသးလၢယဂ့ၢ်ယကျိၤလီၤ. ဒီးသုဝဲသ့ၣ်အံၤ သုကုၢ်အသးစ့ၢ်ကီးလီၤ. အဂ့ၢ်ဒ်အံၤ, သုအိၣ်ဒီးယၤလၢအခီၣ်ထံးလံၤလံၤလီၤ. အဃိသတးန့ၣ်ဒီး ကစၢ်ယွၤဃုထၢပှၤ မ့ၢ်လၢအခီၣ်ထံးလံၤလံၤန့ၣ် အဝဲန့ၣ်န့ၣ် ပမ့ၢ်ပှၤတကလုာ်လၢအိၣ်မူလၢတၢ်တီတၢ်လိၤလၢမိၢ်ပၢ်ဖံဖုသ့ၣ်တဖၣ်အစိၤ ပတၢ်လီၤစၢၤလီၤသွဲၣ်, ဒီးဆူညါန့ၣ်စ့ၢ်ကီးန့ၣ် ပကအိၣ်မူလၢဒၣ်ကစၢ်ယွၤအပူၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်အဘျုးအဖှိၣ် ကစၢ်အတၢ်ဆိၣ်ဂ့ၤဆိၣ်ဝါ, ဒီးပကသၣ်ထီၣ်အါထီၣ်ဝဲတၢ်မၤလၢ ပမၤန့ၣ် ကမၤတၢ်ဒိၣ်န့ၢ်အန့ၣ်တက့ၢ်အသိး, ဒ်သိးကစၢ်ဧၢ, ဆိၣ်ဂ့ၤသးကညီၤ မၤစၢၤက့ၤပဝဲဒၣ်သ့ၣ်တဖၣ် ခီဖျိပတၢ်ကီတၢ်ခဲ တၢ်တမုာ်တံာ်တာ် တၢ်ဃ့ၢ်မှံဟးဖျိး, ဒီးအခီပညီတၢ်ကိၢ်တၢ်ဂီၤသ့ၣ် ပတၢ်တစှၤလီၤဘၣ်. မ့ၢ်ဒၣ်တၢ်လၢအမၤအါထီၣ်ပတၢ်စူၢ်တၢ်နာ်, ဒီးပတၢ်သ့ၣ်ညါထူသ့ၣ်ညါယွၤ, ဒီးမ့ၢ်တၢ်လၢအမၤအါထီၣ် အခီပညီပတၢ်ဃူတၢ်ဖိး ပတၢ်အဲၣ်တၢ်ကွံ ဖဲတၢ်အီၣ်တအိၣ်အလီၢ်န့ၣ် တၢ်သူၣ်မံသးမံကအိၣ်, ဖဲတၢ်အိၣ်တၢ်ဆိးတအိၣ်အလီၢ်န့ၣ်န့ၣ် တၢ်ဃူတၢ်မုာ်ကအိၣ်ဝဲဒၣ်လၢပပူၤ, အဝဲန့ၣ်ကမ့ၢ်တၢ်လၢအမၤအါထီၣ်ပတၢ်စူၢ်တၢ်နာ် ပတၢ်သ့ၣ်ညါကစၢ်ယွၤ ပတၢ်နာ်ကစၢ်ယွၤ ကသ့ဒၣ်ဝဲကစၢ်ဧၢ, မၤစၢၤက့ၤပှၤတက့ၢ်, ဆိၣ်ဂ့ၤက့ၤပှၤကလုာ်ပှၤကညီ, တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး ပသုးမုၢ်သံၣ်ဘိသုးရ့ၣ်သ့ၣ်တဖၣ် သုးဖိသံၣ်ဖိသိၣ်ဒူသ့ၣ်တဖၣ်, ကစၢ်ကွၢ်က့ၤအီၤထံဖိကီၢ်ဖိ ဘၣ်နးဘၣ်ဖှီၣ်ဘၣ်ကီဘၣ်ခဲ, ကစၢ်ကဆှၢလၢကစၢ်အကျဲမ့ၢ်ကျဲတီအပူၤဒီး ကထံၣ်န့ၢ်က့ၤ ယွၤအတၢ်ဃူတၢ်ဖိး ယွၤအတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ, တၢ်လၢအလီၤမၢ်ဝဲအလီၢ်န့ၣ် ကဒိးန့ၢ်ဘၣ်က့ၤအစးတဖၣ်အစး လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဒီး ကစၢ်ဆိၣ်ဂ့ၤက့ၤထံဖိကီၢ်ဖိခဲလၢာ်ခဲဆ့ ကသ့ၣ်ညါက့ၤတၢ်မ့ၢ်တၢ်တီဒီး ကသူၣ်ထီၣ်သးထီၣ်ဘၣ်လၢတၢ်တီတၢ်လိၤ တၢ်စီတၢ်ဆှံဒီးတၢ်သ့ၣ်ညါထူသ့ၣ်ညါယွၤအဂီၢ် ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.